စံးဘျုးကစၢ်ယွၤဒိၣ်မးလီၤ. အခဲအံၤ ပတုၤဃီၤဆူ 2025 နံၣ်အပူၤလံန့ၣ်လီၤ. မ် 2025 နံၣ်ကဟဲစိာ်န့ၢ်သုလၢတၢ်ဂံၢ်တၢ်ဘါ, တၢ်အီၣ်ကုၢ်အီပှဲၤဒီး သးအတၢ်ဃူတၢ်ဖိးကိးဂၤဒဲးတက့ၢ်န့ၣ်, မ့ၢ်ယတၢ်ဆၢဂ့ၤဆၢဝါဘၣ်သုဝဲဒၣ်ကိးဂၤဒဲးန့ၣ်လီၤ. ဂီၤလၢအဂ့ၤလီၤ. မ်သုကဘၣ်မုာ်ထီဘိတက့ၢ်. တနံၤအံၤ သးအိၣ်ဆၢဂ့ၤဆၢဝါ ဟ့ၣ်ဂံၢ်ဟ့ၣ်ဘါလိာ်သကိးပသး တၢ်ဂ့ၢ်လၢအစံးဝဲဒၣ်, ကစၢ်ယွၤကတဲာ်ကတီၤတၢ်ဆိၣ်ဂ့ၤလၢဒီတနံၣ်ညါအဂီၢ်. ထါစံးထီၣ်ပတြၢၤအယုၢ် 65 အဆၢဖိ 11, နဒုးကုၢ်ထီၣ်နံၣ်လၢနတၢ်ဂ့ၤအခိၣ်သလုး, နကျဲဧိၤကပူၤဧိၤ ဒုးလီၤစီၤသိလီၤ. စံးဘျုးဘၣ်ကစၢ်ယွၤဒိၣ်မးလၢကွၢ်ထွဲပၢဆှၢပတၢ်အိၣ်မူ, ဒီးကတဲာ်ကတီၤန့ၢ်ပှၤလၢတၢ်ဆိၣ်ဂ့ၤဒီဒီတနံၣ်ညါအဃိန့ၣ်လီၤ. ပလဲၤခီဖျိဘၣ် 2024 နံၣ်ဂ့ၤဂ့ၤဘၣ်ဘၣ်န့ၣ်လီၤ. ပှၤတနီၤနီၤ ခီဂာ် 2024 နံၣ်တကတၢၢ်ဘၣ်. ဖဲလါ December 27 သီ မုၢ်ဟါလီၤ 8 နၣ်ရံၣ်တခီန့ၣ်, ယတၢ်အိၣ်ဖှိၣ်ဖိတဂၤလၢအမ့ၢ်သးပှၢ်မုၢ်နီၢ်အ့ အသးအိၣ် 78 နံၣ်တဂၤ, ကစၢ်ယွၤကိးက့ၤအီၤအဃိ, တနုာ်လီၤဘၣ်ဆူ 2025 နံၣ်အပူၤဘၣ်. မ့ၢ်တနုာ်လီၤဘၣ်ဆူနံၣ်အသီဘၣ်ဆၣ်, အဝဲဒၣ်ဒိးန့ၢ်ဘၣ်ကစၢ်ယွၤအတၢ်ဆိၣ်ဂ့ၤ, စးထီၣ်လၢအိၣ်ဖျဲၣ်ထီၣ် ဒီးတုၤအသံတစုန့ၣ်လီၤ. ဘၣ်မနုၤအဃိလဲၣ်န့ၣ်, တုၤအသံဒၣ်လဲာ်န့ၣ်, အဝဲဒၣ်သံလၢကစၢ်အပူၤအဃိလီၤ. ပှၤကွဲးထါစီၤဒၤဝံးစံးဝဲ, နဒုးနဲၣ်ဖျါထီၣ်နတၢ်အံးထွဲကွၢ်ထွဲဟီၣ်ခိၣ်, ခီဖျိနဒုးဟဲဆူၣ်လီၤမူခိၣ်, နမၤအါထီၣ်ဟီၣ်ခိၣ်ညၣ်ထံးန့ၣ်လီၤ. နမၤပှဲၤထံကျိတဖၣ်လၢထံ, နကတဲာ်ကတီၤဟီၣ်ခိၣ်လၢတၢ်မုာ်တၢ်ဘိတဖၣ်လီၤ. တၢ်အံၤမ့ၢ်တၢ်လၢနမၤဝဲန့ၣ်လီၤ. နဒုးဟဲဆူၣ်လီၤမူခိၣ်အါအါကလဲာ်လၢပျီပူၤ, ဒီးမၤဘၣ်စီၤအီၤလၢထံန့ၣ်လီၤ. နမၤကဘူၣ်လီၤဟီၣ်ခိၣ်ခီဖျိတၢ်စူၤ, ဒီးဒုးဒိၣ်ထီၣ်တၢ်မုာ်တၢ်ဘိတဖၣ်န့ၣ်လီၤ. နဒုးကုၢ်ထီၣ်နံၣ်လၢနတၢ်ဂ့ၤအခိၣ်သလုး, နကျဲဧိၤကပူၤဧိၤဒုးလီၤစီၤသိလီၤ. လၢတၢ်န့ၣ်အဃိ, တနံၣ်အဂီၢ်တနံၣ်အဂီၢ်, ကစၢ်ယွၤကတဲာ်ကတီၤန့ၢ်ပှၤဟီၣ်ခိၣ်ဖိခဲလၢာ် လၢတၢ်ဆိၣ်ဂ့ၤလၢလၢပှဲၤပှဲၤန့ၣ်လီၤ. တနံၤညါအံၤစ့ၢ်ကီး ကစၢ်ယွၤကတဲာ်ကတီၤပာ်ဆှၢန့ၢ်ပှၤ ဒီတနံၣ်အဂီၢ်အတၢ်ဆိၣ်ဂ့ၤလၢလၢပှဲၤပှဲၤလံန့ၣ်လီၤ. ထဲတမံၤဧိၤ ပကဘၣ်ထံၣ်သ့ၣ်ညါ ယွၤအတၢ်ဆိၣ်ဂ့ၤဒီး ဟံးန့ၢ်အီၤအဂီၢ် မ့ၢ်တၢ်လၢအကါဒိၣ်ဝဲန့ၣ်လီၤ. ပမ့ၢ်တပာ်သူၣ်ပာ်သးအီၤန့ၣ် ပဒိးန့ၢ်ဘၣ်အီၤတသ့ဘၣ်. တဘျီန့ၣ် ပိာ်ခွါသးစၢ်တဂၤ အဝဲဒၣ်လဲၤမၤလိ college ကၠိ လၢဝ့ၢ်တဖျၢၣ်အပူၤန့ၣ်လီၤ. အဝဲအမိၢ်အပၢ်မ့ၢ်ပှၤထူးပှၤတီၤအဃိ, ဘၣ်တနံၤန့ၣ် အဝဲဃ့လီၤဝဲဒၣ်အမိၢ်အပၢ်စ့ ဒ်သိးကပှ့ၤဒိးသိလ့ၣ်အဂီၢ်န့ၣ်လီၤ. မိၢ်ပၢ်စ့ၢ်ကီး မ့ၢ်ပှၤထူးပှၤတီၤအဃိ ဟ့ၣ်လီၤအဖိခွါလၢစ့ ဒီးလံာ်စီဆှံတဘ့ၣ်န့ၣ်လီၤ. ဖဲဖိသးစၢ်တဂၤအံၤ ဒိးန့ၢ်ဘၣ်ဝဲ စ့ဒီးလံာ်စီဆှံအခါန့ၣ် စံးဝဲဒ်အံၤ, ယမိၢ်ယပၢ်ဟ့ၣ်လီၤယၤစ့အံၤ န့ၢ်ဒၣ်ကိၣ်ပှ့ၤလီၤ. ယပှ့ၤဒိးသိလ့ၣ်တန့ၢ်ဘၣ်. မ့မ့ၢ်လံာ်စီဆှံတဘ့ၣ်န့ၣ် ယပှ့ၤသိလ့ၣ်တန့ၢ်ဘၣ်. ယသူအီၣ်အီၤတသ့ဘၣ်အဃိ, အဝဲတ့ၢ်နုာ်လီၤဝဲဆူအတၢ်ကူတၢ်သိးအတလါအပူၤန့ၣ်လီၤ. တုၤမ့ၢ်နံၣ်ကတၢၢ်ကၠိပျၢ်န့ၣ် ပှၤသးစၢ်တဂၤအံၤ က့ၤတုၤဆူအဟံၣ် ဒီးစံးဘၣ်အမိၢ်အပၢ်ဒ်အံၤ, ယဃ့သုစ့လၢယကပှ့ၤသိလ့ၣ်အဂီၢ်, သုတဟ့ၣ်ယၤဘၣ်အဃိ, ယသ့ၣ်ညါလၢသုတအဲၣ်ယၤဘၣ်. အမိၢ်တဲအီၤ, ဖိခွါဧၢ, ပဝဲမိၢ်ပၢ်ခံဂၤပအဲၣ်နၤအဃိ, တၢ်လၢနလိၣ်ဘၣ်န့ၣ် ပဟ့ၣ်လီၤနၤတဘျီဃီန့ၣ်လီၤ. ဖိသးစၢ်န့ၣ်စံးကဒီးဝဲ, သုတၢ်အဲၣ်ယၤန့ၣ် ယပှ့ၤဒိးသိလ့ၣ်တန့ၢ်မးလဲၣ်. ဖဲန့ၣ်အမိၢ်သံကွၢ်အီၤ, လံာ်စီဆှံလၢယဟ့ၣ်လီၤနၤန့ၣ် နအိးထီၣ်ဖးကစီဒီဧါ. အဖိခွါစံးဝဲ, တၢ်လၢလံာ်စီဆှံန့ၣ် တဘၣ်စံးလၢသိလ့ၣ်တဂ့ၤ, ဖဲယကပှ့ၤအီၤလၢ်ဖးထံတခွးဖိမးန့ၣ်တန့ၢ်အဃိ, ယတ့ၢ်နုာ်လီၤဆူတလါအပူၤန့ၣ်လီၤ. ဖဲန့ၣ်အမိၢ်ဃ့အီၤလၢလံာ်စီဆှံ ဝံၤဒီးအိးထီၣ်လံာ်စီဆှံ, ဒီးထုးထီၣ်ဝဲဒၣ်စ့လံာ်ဖီတဲာ်ဆဲးလဲးမးတကဘျံး, ဝံၤဒီးဒုးနဲၣ်အဖိခွါ, ဒီးစံးဝဲ, တၢ်ဆိၣ်ဂ့ၤလၢနလိၣ်ဘၣ်န့ၣ် အိၣ်လၢလံာ်စီဆှံအပူၤခဲလၢာ်လီၤ. မ့ၢ်လၢနတအိးထီၣ်ဖးလံာ်စီဆှံအဃိ, နဒိးန့ၢ်ဘၣ်အီၤတသ့နီတစဲးဘၣ်န့ၣ်လီၤ. ဒီပုၢ်ဝဲၢ်လၢတၢ်အဲၣ်အီၤခဲလၢာ်သ့ၣ်ဧၢ, ကစၢ်ယွၤအတၢ်အဲၣ်န့ၣ်လၢပှဲၤကတၢၢ်လီၤ. ဒီးအတၢ်ဆိၣ်ဂ့ၤန့ၣ် တမ့ၢ်ထဲတနံၣ်ဧိၤဘၣ်, လၢပှဲၤဝဲလၢပသးသမူဒီတစိၤညါန့ၣ်လီၤ. ကစၢ်ယွၤအဲၣ်ပှၤထဲလဲၣ်ထဲလဲၣ်ဘၣ်ဆၣ် ပမ့ၢ်တအဲၣ်ဆၢက့ၤအီၤအဃိ, ပမ့ၢ်တအိးထီၣ်ဖးလံာ်စီဆှံအဃိ, ပထံၣ်န့ၢ်တၢ်ဆိၣ်ဂ့ၤတသ့ဘၣ်. ဒီးပဒိးန့ၢ်အတၢ်ဆိၣ်ဂ့ၤတသ့ဝဲစ့ၢ်ကီးဘၣ်. ပမ့ၢ်အိးထီၣ်ဖးလံာ်စီဆှံန့ၣ် 2025 နံၣ်အဂီၢ် တၢ်ဆိၣ်ဂ့ၤလၢကစၢ်ယွၤကတဲာ်ကတီၤပာ်န့ၢ်ဝဲတဖၣ် ပကဒိးန့ၢ်ဘၣ်အီၤခဲလၢာ်န့ၣ်လီၤ. ထါစံးထီၣ်ပတြၢၤအယုၢ် 65 အဆၢဖိ 11, နဒုးကူၣ်ထီၣ်နံၣ်လၢတၢ်ဆိၣ်ဂ့ၤအခိၣ်သလုး, နကျဲဧိၤကပိာ်ဂီၤဒုးလီၤစီၤသိလီၤ. မ်ယွၤလၢအမူဝဲတဂၤကဆိၣ်ဂ့ၤဘၣ်ပှၤဒိကနၣ်တၢ်ဖိကိးဂၤဒဲး, ဒီးယွၤအတၢ်ဆိၣ်ဂ့ၤလၢနံၣ်သီလါသီတနံၤညါအံၤ, မ်ကလၢပှဲၤထူးထီၣ်လၢပှၤဒိကနၣ်တၢ်ဖိသ့ၣ်တဖၣ်ကိးဂၤဒဲးအလိၤတက့ၢ်.